ကဲ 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 လၢမုၢ်တဟါညါအံၤ တိၢ်နီၣ်လီၤဒီးသးဒီး ဖုဖုနီၣ်တယၣ်ဒီးလံနၤ, ဖုဖုနီၣ်တယၣ်ကတဲာ်ကတၢၢ်ဂုာ်က့ၤသု နီၢ်နိၣ်ခၣ်ရံၣ်ဒီးမီၤသူကနီၣ်, နီၢ်နိၣ်ခၣ်ရံၣ်ဒီးမီၤသူကနီၣ်လၢနီၣ်ဂံၢ်ခံတဆၢန့ၣ်, ဒီးပှၤလၢကနၣ်ဘၣ် ဖုဖုအတၢ်လၢပျၢၤတဖၣ်ဒီး သးပ့ၤနီၣ်ကိးလဲၣ်ကိးသဲစၢၤတဂ့ၤ, ဒီးဟ့ၣ်ဂံၢ်ဟ့ၣ်ဘါစၢၤဖုဖု မ့ၢ်လၢဖုဖုမၤထီၣ် YouTube သီအဃိ, ဒီးယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သု ယွၤကအိၣ်ဒီးသုဟံၣ်ဖိဃီဖိပှဲၤဒီးတၢ်အီၣ်ကုးအီပှဲၤန့ၣ် မ့ၢ်ဖုဖုတၢ်ဆၢဂ့ၤဆၢဝါသုလီၤ. ပကလဲၤလၢတၢ်လၢပျၢၤလၢနီၢ်နိၣ်ခၣ်ရံၣ်ဒီးမီၤသူကနီၣ်လၢနီၣ်ဂံၢ်ခံလီၤခါအံၤန့ၣ်, တၢ်တုၤန့ၣ်တဘျီဒုး ဘူၣ်လီၤဘါလီၤဝဲမိၢ်ဝံၤဘျီ ပုၢ်ထီၣ်ကၠီထီၣ်ဝဲဒီးအဖိအဖိ ကၠီထီၣ်ဝဲဒီးအဖိဒီး ပလဲၤဝဲန့ၣ် အဖိဃီဒုးဟးသ့ဒံးဘၣ်ဒီးတၢ်လိာ်ကွဲသ့လံက့ၤ တၢ်ပျးထီၣ်ကျဲလဲၤ လဲၤလဲၤဝဲဒီဖိပၢ်ခံဂၤလဲၤတုၤလၢပျီဖးလဲၢ်တဘ့ၣ်န့ၣ်အဃၢၤ တၢ်ကိၢ်နၤဧၢ, ထံၣ်နီၤအိၣ်ခုၣ်ဝဲအသး အိၣ်ခုၣ်ဝဲလၢအကၠီကွဲၢ်ကွီၢ်ဒုးလိာ်သးဒီး ပျီလိာ်သးဒီးတမျၢ်ဒိၣ်လၢညါပျီတဘ့ၣ်န့ၣ်အပူၤ အဃၢၤထံၣ်န့ၣ် အိၣ်ခုၣ်ဝဲဒၣ်ဝံၤဘျီဒုဒီး ပျးထီၣ်ဒီး ကျဲန့ၣ်လဲၤ ဒီဖိပၢ်ခံဂၤန့ၣ် လဲၤလဲၤလဲၤဝဲဒၣ်တုၤလၢ က့ၤဝဲဒၣ်တုၤလၢအဖု အိၣ်တၢ်လီၢ်အဟံၣ်န့ၣ် တၢ်တဲဝဲဒၣ်ဖုဒီး မ့ၢ်နအိၣ်ဆူၣ်အိၣ်ချ့ဧါ. အ့ တဲဝဲဒၣ် ကလံၤမီၤသူကနီၣ်န့ၣ် ဟဲက့ၤတုၤလံမးနီၤ တဲဝဲ. အု ဖု ယဟဲက့ၤတုၤလံ တဲဝဲဒၣ်. ယကအီၣ်တၢ်ဆံၣ်မးဖုတဲဝဲ. တၢ်ဟံၣ်ခီၣ်ထံးသူၣ်ဝဲဒီးပနီၣ်ကျဲခိၣ်သၣ်ဝ့ၤပက့ၢ်ယဲၤ တၢ်ပစံၣ်လီၤဒဲးဝဲ ပနီၣ်ကျဲသၣ်န့ၣ် ဒီဒူၣ်န့ၣ်တိၢ်လီၤဝဲ, သွဲၣ်လီၤဝဲဒီးအဒီန့ၣ် ဖြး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  သွဲၣ်လီၤန့ၢ်ဝဲအဖုတစိၤလိၤ အံၤဖုတဲဝဲဒၣ်အီၣ်, ဝဲသွဲၣ်လီၤဒီးဝဲတစိၤလိၤ တၢ်တစိၤလိၤအံၤ ပကအီၣ်တဲဝဲဒၣ်. အဖုတဲအီၤ ယကအီၣ်ဝဲလဲၣ်, တၢ်ဆံၣ်ယအီၣ်တဝံၣ်နီတဘျီ ပနီၣ်ကျဲဆံၣ်တခိၣ်ဒီးဆံၣ်လံၤန့ၣ်ဒီး, အဖုနအီၣ်ပျးတုၤတဲဝဲ. တၢ်လံၤမၤဘူၣ်အီၤလံၤမၢအီၣ်ဘျီဒုးမၤတဘၣ်ဘၣ် ဝဲဖီၣ်ထီၣ်ဝဲဒၣ်တက့ၢ်, အီၣ်ထီၣ်ဝဲပိာ်ကလါမ့ၢ်ဆၢခုၣ်ဒီးတထံၣ်ဒီးဆၢထဲကနဲကၠီန့ၣ်, အုဒီးမ့ၢ်ဝံၣ်ဂ့ၤလဲၣ် ဝဲပအီၣ်အီၣ်တၢ်ဆံၣ်တစိၤလိၤလၢကၠီ ပှၤတဲယလံၤယအီၣ်တဝံၣ်နီတဘျီဘၣ် တၢ်ဆံၣ်နဲနတ့အီၣ်တၢ်ဆံၣ်ခါဒီးမ့ၢ်ဝံၣ်ပသီတၢ်ဒုဒီးတဲဝဲ. တုၤန့ၣ်တဘျီဒုအဝဲ အီၣ်ဝဲတၢ်ဆံၣ်ဝံၤဘျီဒု ဆံၣ်နီၤအိၣ်ဘှံးအိၣ်သါ ကးဝဲဒၣ်ဖုမ့ၢ်နထံၣ် ယမါဟးက့ၤကျဲဖဲက့ၤဧါ. အံၤ တဲဝဲဒၣ် နမါဟးက့ၤကျဲဖဲအံၤဝဲ တဲဝဲဒၣ် ယသးပ့ၤနီၣ်ဒီးတဲဝဲ. အခူၣ်လီၤပာ်န့ၢ်နၤပသံးတဘိ, အတဲယၤမ့ၢ်အအိၣ်အတအိၣ်အသးတဲတဘၣ်ယဲၢ်ဘၣ်, သးတလဲၤကွၢ်ဘၣ်ယဲၢ်ဘၣ်. တဲဝဲခူၣ်လီၤပာ်န့ၢ်နၤဖဲတၢ်ထူၣ်ခီၣ်ထံးန့ၣ် အဝဲတကၢထီၣ်ခံဒီးထုးထီၣ်အဃဲဘျီလဲၤခူၣ်ဝဲဒီးထံၣ်ဝဲန့ၣ် တၢ်အမါခူၣ်လီၤပာ်ဝဲဒီး ကၠီထီၣ်ဒီးပသံးတဘိဘျီဒုလဲၤတုၤန့ၣ်ဘျီဒု ဒီဖိပၢ်ခံဂၤန့ၣ်လဲၤ လဲၤ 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 လဲၤဝဲဒၣ် လဲၤမံဝဲတနံၤဘၣ်တနံၤ တသီဘၣ်တသီန့ၣ် ဘၣ်ဒီးကဘၣ်လဲၤဝဲဖးယံၤ တၢ်လၢမူခိၣ်ဒု ယဆိကမိၣ်လဲၤလၢခီၣ်ဒု မ့မ့ၢ်ခံခါဒု ပလဲၤတတုၤဘၣ်ယၤတဝၢ်ဘၣ်. တၢ်အဝဲလဲၤလဲၤဝဲဒီဖိပၢ်ခံဂၤန့ၣ် တုၤဝဲဒၣ်လၢ ထံဖးဒိၣ်ကျိတဘိ ဘၣ်ဝဲတလၢာ်မဲာ်ကွၢ်န့ၣ် ထံကျိတဘိန့ၣ်န့ၣ် နဖီၣ်န့ၢ်သ့ၣ်ဒ့န့ၣ် နကွံာ်လီၤထံကီၢ် မ့ၣ်အူအီၣ်ဝံၤနွၤနွၤနွၤလၢာ်ကၠီ, တအုလီၤသ့ၣ်ကုာ်အီၤဒီး သ့ၣ်ကုာ်အူအီၣ်လီၤ. တၢ်ထံကိၢ်ကျိၤဝဲ ပှၤမၤတဘၣ်လၢၤဘၣ် ဒီဖိပၢ်ခံဂၤန့ၣ် အိၣ်ဒီးချၢၣ်ဖးဒိၣ်တခိၣ်န့ၣ် မၤသးမုၢ်လီၤဘၣ်ထီၣ်ညီ, ဆ့ၣ်နီၤလၢ နံၤနီၤဝဲလၢချၢၣ်ဂံၢ်ခိၣ်န့ၣ် အိၣ်ဒီဖိပၢ်ခံဂၤန့ၣ် အိၣ်ဝဲဒၣ်တဘျီဒုး အဝဲ အဝဲမုၢ်ဟါလီၤဘျီလၢ ထိၣ်ဖးဒိၣ်ဒီမိၢ်ဖးခံဘ့ၣ်န့ၣ်ဟးက့ၤ လၢချၢၣ်ခံန့ၣ်ဟးက့ၤမံ တပျုၢ်ဒံးတပျုၢ်ဖီ လၢအဖါတဘ့ၣ်စးထီၣ်ဝဲဒၣ် ပှၤ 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 တဲဝဲဒၣ် ပှၤမုၣ်ပှၢ်ဧၢ, မ့ၢ်လၢဂီၤပကလဲၤဃုအီၣ်ဘၣ်က့ၤ ပဆူးပဆၣ်ဆူလဲၣ်, ဘၣ်နၢ်ဟူတၢ်ပရၢနီတလိၣ်လဲၣ် တဲဝဲဒၣ်. အိၣ်အိၣ်ဒီးလၢအမိၢ်တဘ့ၣ်သီၣ်ထီၣ်အါအါ ပှၤဖုပှၢ် ယနၢ်ဟူတၢ်ပရၢအိၣ်တခါနၤ တဲဝဲဒၣ်. ဖုလဲၣ် တဲဝဲ နီၢ်နိၣ်ခၣ်ရံၣ်, နီၢ်နိၣ်ခၣ်ရံၣ် တဲဝဲဒၣ်, အပၢ်အမိၢ်အပၢ်ကဖျီဒီးကီၤလၤဝါဒိၣ်နးဒ့ တဲဝဲ. အဝဲကီၤလၤဝါဒိၣ်နးဒ့န့ၣ် တဲဝဲ အနါဒ့ဒိၣ်မး တဲဝဲ. နီၢ်နိၣ်ခၣ်ရံၣ်ဒုး အကစၢ်တဘၣ်သးဘၣ်ပျၢ်လီၤ တဲဝဲ. တၢ်အဝၤအိၣ်လီၤဒီး တဲဝဲ အဝၤမိၤသူကနီၣ်အိၣ်ဒီး တဲဝဲ. ယဆိကမိၣ်ဒုး အကစၢ်ဒုးတဘၣ်သးဘၣ်, တၢ်အမိၢ်အပၢ်ဒုးခါအီၤဃီ တၢ်အမိၢ်အပၢ်မ့ၢ်တဒုးခါဘၣ်ဒီး ကီၤလၤဝါဒိၣ်နးဒ့ကလဲၤဒုးအမိၢ်အပၢ်ဘျီ, အမိၢ်အပၢ်ပျံၤဘၣ်အဝဲကီၤလၤဝါဒိၣ်နးဒ့န့ၣ် တဲဝဲ. အီ, မိၤသူကနီၣ်ခီအိၣ်လၢချၢၣ်ဂံၢ်ခိၣ်ကနၣ်ဃဲ တၢ်တုၤန့ၣ်တဘျီ မံမံဝဲမုၢ်ဝါထီၣ် ပှၤမုၣ်ပှၢ်ဧၢ, တတုၤကွံာ်နဒံးနဖီန့ၣ် တဲဝဲဒၣ် ပကဘၣ်လဲၤလၢထံကျိဝၢ်ညါ အမိၢ်တဘ့ၣ်န့ၣ် ပတရူးလီၤဝဲအဒံးအဖီဝံၤတဘျီဒုး တၢ်မိၤသူကနီၣ်ဒီးအဖိခွါခံဂၤန့ၣ် လိၣ်ထီၣ်သးလၢသၣ်ဘံလါခံဘ့ၣ် အဝဲပလဲၤအိၣ်ဝဲဒၣ်လၢ အမိၢ်တဘ့ၣ်န့ၣ် အဒံးထံလၢအထွဲတပၤထွဲလၢ်န့ၣ်ဃဲ တုၤန့ၣ်ဘျီ ထိၣ်ဖးဒိၣ်ခံဘ့ၣ်န့ၣ် တၢ်ယၢ်ဟီၣ်ဒံးယူၤဝဲန့ၣ် ယူၤဒီးအမိၢ်တဘ့ၣ်ဒ့ယူၤဒ့လီၤတိၢ်, ဒ့ယူၤဒ့လီၤတိၢ်ဒံးဆ့ဒုးဃၢတခီပၤနၤလၢအထွဲတပၤ ယူၤယူၤဝဲလီၤလီၤဘိ ကတုၤလီၤထံဖျ့ခိၣ်အဖါတဘ့ၣ်ကရီလူၤကမၤထီၣ်ဒီး ကမၤထီၣ် ကမၤထီၣ် ကမၤထီၣ်ထီၣ်ဖးထီၣ်လၢတၢ်ဖးဖီန့ၣ် ပျၢ်ဒီးဝဲဒၣ်ဒီးအတၢ်လီၤတိၢ်ဒီးနၤ, ယူၤယူၤလီၤတိၢ် လီၤတိၢ်လီၤတိၢ်ဘိ ကတုၤလီၤဒီးလၢထံဖျ့ခိၣ်ဒီး အဖါတဘ့ၣ်ကမၤထီၣ်ဒီး ကမၤထီၣ်ကမၤထီၣ်ဝဲဒၣ် ကပာ်ဒီး တုၤန့ၣ်တဘျီယူၤဒီးပျၢ်ဝဲယူၤ ယူၤအတၢ်လီၤတိၢ်ဒီး လီၤတိၢ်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  ပှၤတၢ်လီၤထံၣ်ဘိ ကတုၤလီၤလၢထံကျါဒီး ကညါဒီး အဖါတဘ့ၣ်လူၤကမၤအီၤပီၤ ချုးအဒံးအူကိၢ်ဃၢၣ်တက့ၢ်, တၢ်ဖံးကိၢ်ကျိဝဲ ကဲမ့ၣ်အူဒီကျိဒီး တုၤန့ၣ်တဘျီဝဲကမၤဝဲကမၤ ကမၤဝဲဒၣ်ထံကျိဂၤဘျီဒီးကၠီၣ်လီၤ တဲပှၤမုၣ်ပှၢ်အံၤတဲနၤတရူးကွံာ်နဒံးနဖီမ့ၢ်မုာ်နီၤဒီး ဒီးတဲလၢအဝၤဒီးပှၤဖုပှၢ်ယတရူး ကကနၤနၤ ဒီးယယူၤဒီးယဒံးဃၢတတခီတဲဝဲ, နတရူးလီၤပၠးတထံၣ်တဲဝဲ ဃိထီၣ်ဝဲဒီးတယၢ်ထီၣ်ဝဲအဒံးဒီးတရူးလီၤဝဲဒီးလီၤ, တဲဝဲပှၤဒီဖိပၢ်ခံဂၤန့ၣ်, တဲဝဲကစၢ်မိၤသူကနီၣ်ဧၢဒီး နအိၣ်ဒီးအိၣ်မး နလဲၤအိၣ်မးလၢ နဖံဒံးဆ့ဖီလာ်ဒီး တၢ်နဖံဒီးအနီၢ်မုၣ်နီၢ်မၢၤတဲဝဲ အဂံၢ်အဘါကၢ်ဧဲ တဲဝဲ နတအိၣ်လၢဖုဒံးဆ့ဖီလာ်ဒီး သ့ၣ်ညါလီၤတဲဝဲဒၣ် ဒီးတဲဝဲဒၣ်ဒီး အအံၤဒုး ပှၤမုၣ်ပှၢ်ဧၢ တဲဝဲ ပမၤတဘၣ်လၢၤဘၣ် အံၤဒုးပဘၣ်က့ၤကဒါလီၤတဲဝဲ, မ့ၢ်တၢ်ဘူၣ်ဝဲန့ၣ်ဒုးတကဲထီၣ်လၢၤဘၣ်, တဲဝဲ ကစၢ်မိၤသူကနိၣ်ဟဲတုၤယၤဒုး သ့ၣ်ညါလၢတကဲထီၣ်လၢၤဘၣ် လီၤတံၢ်လီၤ တဲဝဲ, ပတအီၣ်ဘၣ်လၢၤဘၣ် တဲဝဲ က့ၤကဒါက့ၤဝဲန့ၣ် ထိၣ်ဖးဒိၣ်ခံဘ့ၣ်န့ၣ် တုၤန့ၣ်တဘျီ မိၤသူကနိၣ်ဒီဖိပၢ်ခံဂၤန့ၣ် လဲၤလီၤနၤ, လဲၤလဲၤလဲၤဝဲတုၤလၢ ပှၤဝ့ၢ်ဃၢၤန့ၣ်, တၢ်တနံၤညါန့ၣ်န့ၣ် ပှၤကဒုးလုၢ်ဝဲနိၣ်ခၣ်ရံၣ်အထံပျၢၤဝဲ အမိၢ်ပၢ်ကဖျီဒီးကီၤလၤဝါဒိၣ်နးဒ့န့ၣ် ပှၤလုၢ်ဝဲ ပှၤကဒုးလုၢ်ထံပျၢၤန့ၣ် ပှၤမၤဘူၣ်မၤဘါထီၣ်ဝဲတထုးအံၣ်ငါန့ၣ်, မုၢ်ထူၣ်ထီၣ်ဟီဒုး ပှၤကဒုးလုၢ်အထံပျၢၤလီၤမး. အဃိန့ၣ်န့ၣ် တုၤန့ၣ်တဘျီ အဝဲလဲၤဝဲဒီဖိပၢ်ခံဂၤန့ၣ် လဲၤလဲၤတုၤဖဲပှၤထံဆၣ်ပူၤန့ၣ် အိၣ်ထံဆၣ်ပူၤန့ၣ်, အိၣ်ဒီးထံကမျၢၢ်တဖျၢၣ် လဲၤထီၣ်တဘူၣ်ဘၣ်အိၣ် ထံဆၣ်ပူၤအိၣ်ဝဲဒၣ်, တၢ်ဘူးထီၣ်လၢပှၤကဘၣ်ဒုးလုၢ်ဝဲထံပျၢၤဘျီဒီး ပှၤမုၣ်ကနီၤဖိသၣ်ခွါတထ့ဖိမုၣ်စီၤပၤဖိခွါန့ၣ် ဟဲလီၤဒ့ၣ်ဝဲထံန့ၣ်, တဂၤဒဲးနုၢ်တဖျၢၣ် တဂၤဒဲးနုၢ်တဖျၢၣ် ပှၤလၢပျၢၤသူလၢဒဲးနုၢ်ဟဲဒၣ် တၢ်ဝဲပဒ့ၣ်ဝဲထံဒ့ၣ်ဝဲနိပျုၢ် ပှၤဖိၣ်ဃဲအီၣ်တအိၣ်အီတအိၣ်အိၣ်လၢဝ့ၢ်ဃၢၤန့ၣ်, ပှၤဖှီၣ်ဖိအိၣ်တဂၤက့ၤ လၢပှၤကျါန့ၣ် ဘၣ်သးဒုးလုၢ်နီၢ်နိၣ်ခၣ်ရံၣ်အထံပျၢၤက့ၤ လဲၤကၠီထီၣ်န့ၢ်ထံဒဲးနုၢ်ဖျၢၣ်လဲၤလီၤဝဲလၢပှၤလီၢ်ခံန့ၣ်, တၢ်ပှၤတဲဆူးတဲဆါအီၤ ပှၤပဒုၣ်ဒွဲၣ်ပာ်ရၢၢ်အီၤမး အီၣ်တအိၣ်အီတအိၣ်ဘၣ်ယါန့ၣ် လဲၤလီၤဝဲဒီးပှၤဝဲပှၤဒ့ၣ်ထီၣ်ထံပှၤဒုးတီထီၣ်လီၤဝဲသးတဂၤဝံၤတဂၤ, တဂၤဝံၤတဂၤဘျီပှၤ ဝံၤဘျီပှၤက့ၤကဒါဝဲအီၤကျဲကျါကျဲကျါအံၤ, အဝဲဘိထီၣ်ထံဝံၤဝဲတီထီၣ်ဝဲတန့ၢ်ထီၣ်ထီၣ်ဒီး မိၤသူကနိၣ်ထီၣ်အိၣ်လၢတၢ်ဃၢၤန့ၣ်ကွၢ်အံၤ, တၢ်ဖိသၣ်မုၣ်တဂၤတီထံဒဲးနုၢ်န့ၢ်ဘၣ်ဝဲလီၤဖျါထီၣ်ဝဲအသးန့ၣ်, အံၤ ကၠီၤတဲဝဲဒၣ်ဘၣ်ပူၤ ဒုးတီထီၣ်ကွၢ်ယထံဒဲးနုၢ်ထံမး, တၢ်ယဲဒၣ်ယ တဖီၣ်ယအ့ဖှ့ယၤပှၤတမၤစၢၤယၤဧါ, တဲဝဲဒၣ်, အံၤလိၣ်ဝဲလဲၣ်တဲဝဲ, ယကဒုးတီထီၣ်ဒၣ်ဝဲနၤ, မိၤသူကနိၣ်တဲအီၤ တၢ်မိၤသူကနိၣ်ဒုးတီထီၣ်ဘျီ မိၤသူကနိၣ်တ့ၢ်လီၤဝဲပသံးတဘိန့ၣ်လၢ အထံဒဲးနုၢ်ပူၤန့ၣ် ကျဲအတၢ်လီၤသီၣ်, အံၤ ကၠီၤတဲဝဲဒၣ်နမၤယထံဒဲးနုၢ်ယါလဲၣ် ကသဲၣ်ဖျါအံၤ, ဒ့မုၣ်တဲဝဲဒၣ် ယနးတိၢ်ခံဘၣ်ထံးအီၤတစဲးဖိလီၤတဲဝဲ တုၤန့ၣ်တဘျီဒုးက့ၤ က့ၤထီၣ်ဝဲဒၣ်တုၤဘျီဒုးပှၤ, တုၤန့ၣ်တဘျီဒုး ပှၤကဒုးလုၢ်ပှၤထံပျၢၤလီၤ. ပှၤလူလီၤထံပှၤလၢပျၢၤဘၣ်ဒီးဒုးလုၢ်ပှၤထံပျၢၤန့ၣ် ဒုးမၤဒၣ်ထံမိၤတြိၤပူၤ. အလူလီၤလၢထံမိၤတြိၤပူၤန့ၣ် နီၢ်နီၢ်ခၣ်န့ၣ် ဒိးလီၤအစုလုၢ်ဝဲထံပျၢၤန့ၣ် လုၢ်လုၢ်လုၢ်ဝဲလၢ ထံဒဲးနုၢ်ဒုးကလၢာ်လီၤ. အိၣ်တီၢ်က့ၤလၢအလီၢ်ခံကတၢၢ်တဖျၢၣ်န့ၣ် တကတၢၢ်ဒံးက့ဘၣ်ဘၣ်ဒီးအိၣ်ခံဖျၢၣ်အသၢဖျၢၣ်အဒံးက အဝဲဘၣ်ဝဲလၢ ပှၤဖိၣ်ဃဲမုၣ်တဂၤန့ၣ် အထံဒဲးနုၢ်တဖျၢၣ်န့ၣ် ပှၤလူလီၤဘျီ ပသံးဘိဟဲလီၤရ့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  လီၤဖျီၣ်ဝဲလၢ အဝၤဒုးသိးထီၣ်အပသံးလၢညါအစုပျၢ်တဘိန့ၣ်လိၤန့ၣ် ဆဲးလီၤ. ဝဲထံၣ်လီၤပသံးထံၣ်ဃီကွၢ်လီၤ အီ ယဝၤဒုးဟဲလူၤယၤတုၤလံမး, တုၤန့ၣ်ဘျီဒုး အဝဲတလုၢ်ထံပျၢၤလီၤ ဝဲက့ၤကလံၤကလဲကွံာ်သးဘျီက့ၤဘါလီၤပၢ်ယိာ်ယိာ်ဒီး တဲလၢအပၢ်န့ၣ် ပၢ်ဧၢ, တဲဝဲဒၣ် ယဖိဒီးယဝၤဒုးဘၣ်ဒီးဟဲလူၤယၤတုၤလံ, တဲဝဲဒၣ်. ဒီးဖိမုၣ်ဒီးဟဲလူၤနၤတုၤလဲၤသ့ၣ်ညါယၤလီၤ တဲဝဲ. ပသံးတဘိအံၤဟဲတုၤလၢယအိၣ်လံ, တဲဝဲဒၣ်. တုၤန့ၣ်တဘျီ အၢ နဖိနဝၤဟဲလူၤနၤမ့ၢ်တုၤဒီးတုၤဝဲယၤ, တဲဝဲဒၣ်. ကဲ, တုၤန့ၣ်ဘျီဒုး အဝဲတကးမ့ၢ်ဖုပှၢ်န့ၣ်တဲ, ပှၤလူလီၤထံဒဲးနုၢ်လၢခံကတၢၢ်တဖျၢၣ်န့ၣ်န့ၣ် မတဂၤထံဒဲးနုၢ်လဲၣ် ကိးဖှိၣ်ထီၣ်ပှၤကညီန့ၣ် ပှၤတထ့ဖိမုၣ်စီၤပၤဖိခွါဒိၣ်န့ၣ် ဟိးထီၣ်တဂၤတဘ့ၣ်သါဘၣ် တဂၤတဘ့ၣ်သါဘၣ် ပှၤဖိၣ်ဃဲဖိတဂၤန့ၣ် အိၣ်လၢတၢ်ဃၢၤန့ၣ် တဲထီၣ်ဝဲတၢ်ကလုၢ်ကနီၤကစၢၢ် တၢ်ပျံၤဝဲလၢပှၤကမၤသံအီၤန့ၣ်, ယၤလဲၣ် တဲဝဲဒၣ်ကစၢ်စီၤပၤ, တဲဝဲဒၣ်ကဲ, လဲၤဒ့ၣ်ထံန့ၣ် မ့ၢ်ကီၢ်နထံၣ်ပှၤတဂၤဂၤ, တဲဝဲ တဲဝဲဒၣ်မ့ၢ် တဲဝဲဒၣ်ယထံၣ်ပှၤဒီဖိပၢ်ခံဂၤ, တဲဝဲဒၣ်, တၢ်ယဲဒၣ်ယနီၢ်ဖှီၣ်နီၢ်ယာ်ဒီး ပှၤတဒုးတီယထံဒဲးနုၢ် ယထံၣ်အီၤဒီး ယတဲအီၤ ဒုးတီဟီၣ်ယၤထံဒဲးနုၢ်တထံၣ်, တဲဝဲ, အဒုးတီဟီၣ်ယထံဒဲးနုၢ်န့ၣ် ယထံဒဲးနုၢ်သီၣ်ကျဲန့ၣ် ယနၢ်ဟူဒီးဝဲဒၣ် ယတဲအီၤ မ့ၢ်နမၤယထံဒဲးနုၢ်ယၤလဲၣ်, အတဲယၤလၢသးနါတိၢ်ခံဘၣ်ထံးတကဲလီၤ, တဲဝဲ, ကဲ နထံၣ်န့ၣ်န့ၣ် ပှၤတဲဝဲ ခဲအံၤနကဘၣ်လဲၤကိးန့ၣ်, အ့ ဘၣ်လဲၤကိးဒီးဝဲယူၢ်လီၤခီၣ်ဝဲလဲၤလီၤဒီးဝဲလၢထံဆၣ်ပူၤ, လဲၤလီၤဒီးထံကမျၢၢ်ထံ လဲၤကိး ဝ့ၢ်ကၠီဧၢ, ဝ့ၢ်ကၠီဧၢ, မိၤသူနီၢ်ဟီလီၤဖျါထီၣ်ဝဲအသး, ဘၣ်မတၤလဲၣ် တဲဝဲတကိးယၤ, ပှၤမၢလဲၤထီၣ်လၢန့ၣ် တဲဝဲဒၣ် တုၤန့ၣ်ဘျီဝဲပျါထီၣ်ဝဲပှၤဖိၣ်ဃဲမုၣ်တဂၤန့ၣ် ခံဘျီဒုးလဲၤထီၣ်ဝဲန့ၣ် လဲၤထီၣ်ဘျီ မါထံၣ်ထီၣ်ဘျီ သူၣ်ခုသးခု နၢမူသးဝံၣ်ဝဲအဖိအဝၤဘျီ ကိးလၢဝါဒိၣ်နးဒ့ဃီကွၢ် ကန့ၣ် ကဲ တုၤန့ၣ်တဘျီဒုး တကးမ့ၢ်ဖုပှၢ်န့ၣ် တဲလၢကိးလၢဝါဒိၣ်နးဒ့အံၤန့ၣ် နကမၤက့ၤကၢ်လီၤ တဲဝဲဒၣ် ပှၤဝၤဟဲလူၤကဒါပှၤကညီတုၤလံ နသးမုာ်ဧါ, တဲဝဲ, အါ ယသးတမုာ်ဘၣ် တဲဝဲ, ကဲ နသးတမုာ်ဒီးနကမၤကၢ်လီၤ, မၤတဘၣ်ဘၣ် မ့ၢ်ဒ်န့ၣ်ခီဒုး တကးမ့ၢ်ဖုပှၢ်တဲအီၤ ခါခါအံၤန့ၣ် ယကစၢၢ်လီၤန့ၢ်သုပ့ၢ်ပိာ်နွံကထၢ ယကမၢယဖိမုၣ်နွံဂၤ ယတူၢ်ထီၣ်အစုနၢန့ၣ်န့ၣ်, နဖီၣ်မ့ၢ်ဘၣ်လၢယဖိတဒါန့ၣ်, ကဲဒၣ်ဝဲနတၢ်လီၤ, အဝဲ အဝၤတန့ၢ်ဘၣ်လၢၤဘၣ် တဲဝဲ, အဝၤဖီၣ်မ့ၢ်ဘၣ်လၢအီၤဒီး အဝၤမၤက့ၤဝဲန့ၣ်လီၤ တဲဝဲ, မၤဒံးဂၤဒုးမၤတဘၣ်လၢၤဘၣ် တၢ်နသးတမုာ်ဘၣ်ဒီး တဲဝဲ, တဲဝဲ တုၤန့ၣ်တဘျီဒုး အဝဲ ပှၤစၢၢ်လီၤဝဲပ့ၢ်ပိာ်နွံကထၢန့ၣ်, မၤဖျိဝဲဒၣ်နွံဆူ, နီၢ်နီၢ်ခၣ်ရံၣ်ခီဒုးတဲပာ်လၢအဝၤန့ၣ် တဲပှၤဖုပှၢ်ဧၢ, နမ့ၢ်လဲၤဖီၣ်န့ၣ် ကွၢ်လၢသၣ်ဘံလါကၠီၣ်လီၤလၢယစုနၢခိၣ်ထိးန့ၣ်န့ၣ် မ့ၢ်ဒၣ်တၢ်ယၤလီၤ တဲဝဲ, သၣ်ဘံလါမ့ၢ်အိၣ်တဘ့ၣ်, တဲဝဲ, တဲခူသူၣ်ဘၣ်ဝၤဃဲ တုၤန့ၣ်တဘျီဝဲ ပှၤစၢၢ်လီၤပ့ၢ်ပိာ်ဝံၤဘျီ ဒီပုၢ်ဝဲၢ်မုၣ်နွံဂၤန့ၣ် တူၢ်ထီၣ်ဝဲစုနၢပြးကလၤထံၣ်ဃီ, ကိးလၤဝါဘၣ်ဖီၣ်ဆိနၤဧၢ, ကိးလၤဝါယွ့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  ဖီၣ်ထံတဘၣ်ဘၣ်ဝဲကိးတဂၤ, ကဲ ပှၤတဲ မ်သူကနီၤဘၣ်က့ၤနၤ နဖီၣ်မ့ၢ်ဘၣ်လၢနမါဒီး နမါဒီးနကစၢ်နက့ၤန့ၢ်က့ၤ ပှၤတဲအီၤ. တုၤန့ၣ်တဘျီဒုး မ်သူကနီၤဟီတၢ်အမါမၢလီၤပာ်အီၤဒီး မ်သူကနီၤဆၢထၢၣ်ကွၢ် ကွၢ်ကွၢ်လၢ သၣ်ဘံလါကၠီၣ်လီၤလၢ ပှၤစုနၢခိၣ်ထိးတဘ့ၣ်န့ၣ် တဘိန့ၣ် ဝဲလဲၤဖီၣ်ဝဲဒၣ်ဃဲ တွံၢ်ထီၣ်ဘျီဘၣ်ဝဲအမါန့ၣ် ကစၢ်မ့ၢ်ဖုပှၢ်ကွၢ်ဃီဒီး ကိးလၤဝါဒိၣ်နၤဒ့အမဲာ် တဲဝဲဒၣ်ပှၤမါဒီးပှၤကစၢ် ပှၤကစၢ်န့ၢ်က့ၤလီၤ. တဲဝဲ အန့ၣ်န့ၣ်နသးမုာ် ကစၢ်ညါအံၤ, ယသးတမုာ်ဒံးဘၣ် တဲဝဲ, ကမၣ်ဒီးလံနၤ တဲဝဲ နသးတမုာ်န့ၣ် ယကဘၣ်မၤစၢၤက့ၤနၤဒ်လဲၣ် တဲဝဲ, အိၣ်ခ့မ့ၢ်ဒ်န့ၣ် တဲဝဲဒၣ်တဝီဒီး အအံၤ တၢ်တနၤညါအံၤန့ၣ် ယတၢ်လူၢ်ဖဲအံၤအိၣ်ခံလူၢ်နီၤ တဲဝဲ, အဝဲထိၣ်ဝဲဒၣ်တၢ်လူၢ်န့ၣ် နဲသီသီလီၤဘၣ်ဒီး နကဘၣ်ဖျးတနၤညါတုၤလၢအလီၤပၢၤဒ်သိးစ့လီၢ်တၢ်ပၢၤခိၣ်ခဲလၢာ်န့ၣ် အဝဲနီၢ်နီၢ်ခၣ်ရံၣ်န့ၣ် နန့ၢ်ဘၣ်လီၤ. တဲဝဲယါလံ တုၤန့ၣ်တဘျီအဝဲ တထံၣ်ဃီဝဲ ကိးလၤဝါဒိၣ်နၤဒ့န့ၣ် မၢလီၤလီၤလ့ၣ်မ့ၣ်အူမီတီကါ ကါတြီတၢ် ကါထဲးကျဲ ကါဘျၢၣ်ကမါဒိၣ်န့ၣ် ဒီဒူၣ်ယၤဟဲလီၤ. တနၤဃီဃီန့ၣ် ဝဲဘျၢၣ်ဘျၢၣ်ဘျၢၣ်ဝဲတၢ်လူၢ်တၢ်တၢ်လူၢ်ဖးဒိၣ်ဒီတဖျၢၣ်ညါ နခူၣ်တနၤကန့ၢ်ဧါ. မုၢ်ဝါဒီးလီၤဖးဖီ, ပှၤ ဘၣ်က့ၤလၢမီၤသူကနီၤန့ၣ် ကဲ တဲဝဲ, အအံၤတၢ်လူၢ်တဖျၢၣ်အံၤန့ၣ် တဲဝဲ နကဘၣ်ဝၤတနၤဃီဃီလၢလီၤပၢၤလီၤ တဲဝဲ, လီၤပၢၤခဲလၢာ်လီၤ တဘၣ်အိၣ်တီၢ်နီတစဲးလၢၤဘၣ် မံၤပှၢ်တဲအီၤ မ့ၢ်လီၤပၢၤခဲလၢာ်န့ၣ်န့ၣ် နမါဒီးတကစၢ်န့ၣ် နက့ၤန့ၢ်ဘၣ်ကဒါလီၤ မံၤပှၢ်တဲအီၤ. ဒီးနဲ ပှၤဝဲပအိၣ်ဒီးပှၤလ့ၣ်မ့ၣ်အူမီၤတီၤကါ နဲနတၢ်စုကဝဲၤတအိၣ်နီတမံၤ အမံၤပှၢ်တဲအီၤ နဲနကမၤယါလီၤ. အတလိၣ်ဘၣ် တဲလၢအမံၤပှၢ်ဟ့ၣ်လီၤယၤနီၣ်တၢၤလ့ၣ်တဘ့ၣ်ကဲလံ. အမါက့ၤဟံးန့ၢ်အီၤနီၣ်တၢၤလ့ၣ်တဘ့ၣ်. မုၢ်ဟါလီၤလံဧါ မုၢ်ဟါလီၤလံ, တုၤန့ၣ်တဘျီမီၤသူကနီၤခးချ့လီၤဝံၤလၢဘၣ်ဘၣ်န့ၣ်, ကွၢ်ဝဲဒီးနီၣ်တၢၤလ့ၣ် ကွၢ်တၢ်လူၢ်တဖျၢၣ်န့ၣ်တထံၣ် လီၤပၢၤနီတလီၢ် လီၤလၢက့ၤလီၢ်တလီၢ်, ကွၢ်တထံၣ်လီၤလၢက့ၤလီၢ်တလီၢ် ကွၢ်ဝဲထံၣ်တထံၣ်န့ၣ်, တၢ်လူၢ်ဖျၢၣ်လီၤပၢၤလၢကၠီ မုၢ်မး ယဆိကမိၣ်ဒ်မ့မ့ၢ်လၢခံခါဒုးကအိၣ်ဝဲဖဲ 9 နၣ်ရံၣ် 8 နၣ်ရံၣ်, မီၤသူကနီၤက့ၤမံဒီးအမါဃဲဃဲ, မံမံမုၢ်ဝါထီၣ်ဘျီ, တကးမ့ၢ်ဖုပှၢ်ဂဲၤထၢၣ်ကွၢ်လီၤဟု, တၢ်လူၢ်ဖျၢၣ်လီၤမၢ်လၢကၠီ, ကွၢ်ဃီၤကီၤလၤဝါဒိၣ်နါဒ့မဲာ် အန့ၣ်နသးမုာ်လံဧါ, တၢ်ပှၤမါဒီးပှၤကစၢ်ပှၤကစၢ်န့ၣ်က့ၤဝဲန့ၣ် ယသးတမုာ်ဘၣ် တဲဝဲဒၣ် ဘၣ်ဒုးတဲဝဲ, ဘၣ်ဒုးနသးတဲဝဲ, ဒီးနကဒုးတၢ်ဒုးအပိၢ်စၢ်ယါလဲၣ် တဲဝဲ, အဝဲ တကးမ့ၢ်ဖုပှၢ်, ယကဒုးလၢဟီၣ်ခိၣ်မဲာ်ဖံးခိၣ်လီၤ, တဲဝဲ မီၤသူကနီၤန့ၣ် ကဘၣ်ဒုးယၤလၢဟီၣ်ခိၣ်လာ်, တဲဝဲ, တုၤန့ၣ်တဘျီဒုးအဝဲ မီၤသူကနီၤဃီတၢ်ဘၣ်ဃးလၢတၢ်ဒုးတၢ်ယၤဟီဒုးဝဲမၤလိဝဲလၢအဖုအိၣ်ဒီးအကၠီကွဲၢ်ကွီၢ်န့ၣ် သ့ဘျဲးဘျဲးဘျီဘျီလဲၣ်. တထံၣ်ဃီ မီၤသူကနီၤန့ၣ် ဝၢ်လီၤလၢဟီၣ်ခိၣ်လာ်န့ၣ် ကီၤလၤဝါလူၤဃုဆဲးအီၤတဘီလံန့ၣ်, ဒါလီၤအနၢ်ဖးလဲၢ်ဒီး တဲဖးဒ်အဝဲမီၤသူကနီၤဆဲးထီၣ်နၢ်ဒီးထးန့ၣ် ကါ အံၣ်အံၣ်ဒီးမ့ၢ်ဆါဒိၣ်လီၤ. အလူၤဆဲးဝဲတဘၣ်ဒီး ဒုးမီၤသူကနီၤတနၢၤဘျီဒီး မီၤသူကနီၤဟးက့ၤထီၣ်ဘျီနၣ်ရံၣ်ပှဲၤဘျီ, ပှၤတဲဝဲဒၣ် တၢ်ယတဲနၤလံ, ပှၤမါဒီးပှၤကစၢ်ပှၤန့ၢ်က့ၤဝဲလီၤ န့ၢ်နသးမုာ်လံဧါ. တဲဝဲသးတမုာ်ဒံးဘၣ်. အပှၤကမၣ်ဒီးလံ မၤတဘၣ်ဘၣ် တဲလၢအပျဲၢ်ဒ်န့ၣ် ကဲလဲၤထီၣ်လၢ လ့ဖးထီတလ့န့ၣ်အခိၣ်န့ၣ် တဲဝဲလဲၤကျီန့ၢ်ဝၣ်န့ၣ် တဂၤသၢဘိတဲဝဲ. ဝၣ်န့ၣ် ပကဂီၢ်လီၤန့ၢ်သုလၢ လ့ခိၣ်န့ၣ်န့ၣ် နကဘၣ်တၢၢ်တကပီၤန့ၣ်တထံၣ် တကပီၤတထံၣ် တကပီၤတထံၣ်, ဝၣ်သၢဘိန့ၣ် ကဘၣ်တဲာ်ကိးကပီၤဒဲးလီၤတဲဝဲ. ကဘၣ်အိၣ်လၢအကပီၤတကပီၤတကပီၤန့ၣ် ကိးကပီၤဒဲးလီၤ. တၢ်မ့ၢ်တဲာ်ကိးကပီၤန့ၣ်န့ၣ် နန့ၢ်ဘၣ်လီၤတဲဝဲ. တဲဝဲ ကီၤလၤဝါဒိၣ်နၤဒ့က့ၤဟံးန့ၢ်အဃဲၤဖးဒိၣ်ပၢ်ဝၣ်ဒုးတၢ်လၢအ့ၣ်အ့ၣ်န့ၣ် အိၣ်ခိးလီၤလၢလ့ခီၣ်ထံးန့ၣ် ကိးအဝဲ ကစၢ်မ့ၢ်ဖုပှၢ်ပျဲၢ်အဖှီၣ်လီၤဒ်ကီၤလၤဝါ တၢ်အၢထံၣ်ဆီတတဲာ်, တၢ်အၢထံၣ်ဒီးဆီတတဲာ်, ကွၢ်တကပီၤကျီတထံၣ်ခံထံၣ်သၢထံၣ်, ကျီကျီတဲာ်တလၢာ်ကဲ, ပှၤတဲဘၣ်က့ၤမီၤသူကနီၤလီၤအံၤ, နကျီဝၣ်တဲာ်မ့ၢ်လၢာ်ကိးကပီၤဒဲးန့ၣ် နမါဒီးနကစၢ်ဒီးနက့ၤန့ၢ်ဘၣ်က့ၤလီၤ. မီၤသူနီၤထုးထီၣ်နးဖးထီထံၣ်လီၤ, ပာ်ဂီၢ်လီၤပျဲၢ်တၢ်အၢဝဲတကဆီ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  ကိးကပီၤဒဲး တဲာ်ကိးကပီၤဒဲး ထံၣ်လီၤ ကစၢ်မ့ၢ်ဖုပှၢ်ကွၢ်လီၤဘျး, ကွၢ်ဃီၤကီၤလၤဝါဒိၣ်နါဒ့မဲာ်, ပှၤမါဒီးပှၤကစၢ်န့ၣ် ပှၤကစၢ်ဘၣ်ဟံးက့ၤဝဲလီၤ. တဲဝဲဒၣ်နမၤတန့ၢ်ဘၣ်နၤ, အန့ၣ်န့ၣ်နသးမုာ်ယၤလံဧါ, ကစၢ်မ့ၢ်ဖုပှၢ်ကး ယသးတမုာ်နၤဘၣ် ယကဒုးနၤဒံး, ဝ့ၢ်, ဒီးဒုးလၢပှၤဘျီပဒုးနၤတဘူၣ်ဧါ, တဲဝဲဒၣ်, ကဒုးလၢတၢ်ဖးဖီတဲဝဲ, တဒုးလၢဟီၣ်ခိၣ်ဘၣ် တဒုးလၢတၢ်ဖးဖီ, OK, အဝဲတကးမ့ၢ်ဖုပှၢ်ဟီဒုးပျံၤဝဲဒၣ်န့ၣ် ပှၤကဟဲဒုးအီၤအံၤဒုးကမၤယါလဲၣ်, တဲလၢမိၤသူကနီၣ်န့ၣ်, ပှၤကဟဲဒုးယၤလီၤ, ယဲယပျဲၢ်တဒူၣ်အံၤဒုးဒုးတၢ်ဒုး သံလၢာ်လီၤလၢာ်တဲဝဲ, ကိၢ်တဂ့ၤတဲလၢအမံၤပှၢ်, ယအိၣ်ဒံးတဲဝဲ, ယကဒုး ကဲ တဲလၢကီၤလၤဝါဒိၣ်နါဒ့န့ၣ်, မၢနသုးမုၢ်သံၣ်ဘိဟဲဂီၢ်, စးထီၣ်န့ၢ်လၢဂီၤန့ၣ် ကစးထီၣ်တၢ်ဒုးလီၤ. တုၤန့ၣ်တဘျီန့ၣ် အဝဲကျ့ထီၣ်အမါယါပၢ်န့ၢ်အီၤဒီး တဘျုးတံၤတံၤ ထံၣ်ဃီန့ၣ်န့ၣ် အမါယါဝၢ်ဟီန့ၣ်ဒီးအခိၣ်ဘိၣ်ခံဘိၣ် အခိၣ်ဘိၣ်တဘိၣ်ထံၣ်အီၤ, မုၢ်ထူၣ်ကၢ်ဟီန့ၣ် ကွၢ်ကီၤလၤဝါဟဲလံဒၣ်, ဒီးဟီဒီးကသ့ၣ်ယူၤန့ၣ် မိၤသူကနီၣ်ချ့အီၤသ့ၣ်ယူၤ သ့ၣ်ယူၤယူၤအီၤ အူကွၢ်ထံၣ်ကီၤလၤဝါဟဲထံၣ်ဃီတကထၢ, တသးဘၣ်ဝၢ်ဃီကျီလီၤ, ကျီ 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 ကျီ, ခိၣ်ဘိၣ်တဘိၣ်လီၤရၣ် လီၤဘၣ်သွးဒီး ပှၤတကထၢန့ၣ်သံလီၤကၠီ, အိၣ်တီၢ်ခံဂၤပၢ်တမူဝဲ, ဆဲးဘျီၣ်ဝဲဒၣ်မဲာ်တဂၤ, တီၢ်ကၢ်ဝဲခီၣ်တဂၤ, ကဲ တဲဝဲဒၣ်, က့ၤတဲဘၣ်နသုးခိၣ်န့ၣ် တဲဝဲဒၣ်, က့ၤတဲအီၤ, က့မ့ၢ်သုဟဲဒုးတၢ်ဒီးသုဟဲအါကမၣ်, က့မ့ၢ်သုဟဲအိၣ်တကိးအၢ, က့မ့ၢ်သုဟဲဒုးတၢ်ဒီးသုဟဲစှၤကမၣ်, က့မ့ၢ်သုဟဲအိၣ်တကိးအီၤဒီးသုဟဲတၢ်ဒီးအါကမၣ်တက့ၢ်. အဃိန့ၣ်န့ၣ် ပှၤမဲာ်ဘျီၣ်ဧၢ ပူအီၤပှၤခီၣ်ကၢ်န့ၣ် တဲဝဲ, က့ၤက့ၤလၢသုသုးခိၣ်, အအုလီၤသးခံဂၤန့ၣ် ခိၣ်ဘၣ်ထံး, ဒီးတဲဝဲ ယဟ့ၣ်ဒုးနဲၣ်နၤကျဲလၢန့ၣ်ဒီး နလဲၤလၢန့ၣ်မ့ၢ်နမဲာ်ဘျီၣ်ဃီဧါ, အံၤဒီးယဘၣ်ပုၢ်ယဲနၤဒီး ယမဲာ်ဘျီၣ်သ့ၣ်ညါဒီး မ့ၢ်ယဘၣ်ပုၢ်နၤအံၤန့ၣ် မ့ၢ်နခီၣ်ကၢ်ဃီဧါ တဲဝဲ, ဒီးယခီၣ်ကၢ်ဟဲ တဲဝဲ, အ့ၣ်လိာ်သးလံခံဂၤန့ၣ် ပှၤပျဲၢ်ခံဂၤန့ၣ်, က့ၤတအုလၢသုးခိၣ်အိၣ်ဘျီ မိၤသူကနီၣ်ဃီဒီး သီလီၤကသ့ၣ်ဘျီဒီး အစုဘုးတၢ်ဝဲနီၣ် ပှၤသွံၣ်အနါတိၢ်ခံန့ၣ် အနါတိၢ်န့ၣ် အဝဲဘှၣ်လီၤစုတန့ၢ်ဘၣ်မး, အမါခွံထီၣ်ခိၣ်ဘျ့ညဲ ကလၤချီဟီဒီးဖိဆံၣ်ထံတယီၣ်ဘျ့ၣ်န့ၣ်, ဒီးထံချီန့ၣ် ဟဲဘျဲန့ၢ်ဝဲအဝၤစုန့ၣ် ဘျဲဘျဲဝဲနါတိၢ်ခံလီၤဘှၣ်လၢာ်ဘျီဒီး လၢန့ၣ်ကီၤလၤဝါဟဲဒီးခံကထၢဒီး အံၤဒီးကွၢ်ဒီး မုၢ်မဲာ်ခံးလီၤဒီးလံ အဖျ့ထီၣ်ဒီးကသ့ၣ်တဲာ်အီၤခံ ယူၤအီၣ်ကျီဒီးလီၤ. ကျီ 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 ကီၤလၤဝါဒိၣ်နၤဒ့ဒိၣ်သံဒီးလၢာ်ကၠီ, သံလၢာ်ပာ်တီၢ်ဒီးဝဲခံဂၤ, တီၢ်ကၢ်ဝဲခီၣ်တဂၤ ဆဲးဘျီၣ်ဝဲမဲာ်တဂၤ ကဲ တဲဝဲဒၣ် ပှၤမဲာ်ဘျီၣ်ဧၢ ပုၢ်ဝဲခီၣ်ကၢ်န့ၣ် က့ၤတဲဘၣ်နသုသုးခိၣ်န့ၣ် က့မ့ၢ်သုဟဲအိၣ်တကိးဒီးသုဟဲတၢ်ဒီးအါကမၣ်တဲဝဲ, က့မ့ၢ်သုဟဲဒုးတၢ်ဒီးသုဟဲတၢ်ဒီးစှၤကမၣ်ကျီတဘျဲဒံးဘၣ် မၢဟဲဒီး မၢဟဲမ့ၢ်အါနီၢ်လီၢ်ဒံးတဲဝဲ. ကီၤလၤဝါခံဂၤန့ၣ် က့ၤပုၢ်လိာ်သးအ့ၣ်လိာ်သးဘျီ မိၤသူကနီၣ်သီလီၤဒီးကသ့ၣ်တုၤလီၤဘျီဒီး အမါချီဒီးထံကိၢ်ထံချီဟဲဘျဲန့ၢ်ဒီးအနါတိၢ်ခံန့ၣ် အစုကဲဒီးပှၤသွံၣ်ဃ့သံန့ၣ် တၢ်ဝံၤဒီးအဝဲကီၤလၤဝါခံဂၤန့ၣ် က့ၤတုၤဘျီ ဒီးသုအိၣ်က့ၤခံဂၤလၢ် သုးခိၣ်တဲအီၤ, တဲဝဲဒၣ် မိၤသူကနီၣ်မၢလီၤဝဲ, တဲဝဲမ့ၢ်နလဲၤအိၣ်တကိးသးဃီဧါ, က့မ့ၢ်နလဲၤအိၣ်တကိးဒီး နလဲၤတၢ်အါကမၣ်တဲဝဲ, က့မ့ၢ်နလဲၤဒုးတၢ်ဒီး နလဲၤတၢ်စှၤကမၣ်တဲဝဲ ဟဲမ့ၢ်အါနီၢ်လီၢ်ဒံးတဲဝဲ. ပျၢ်လီၤ ကီၤလၤဝါဒိၣ်နၤဒ့ ပျၢ်လီၤဒီးအပျဲၢ်ထံအီၤသၢကထၢ သၢကထၢဒီးလၢန့ၣ်အမါ ဘျဲန့ၢ်အစုပီဝံၤဒီး ဃ့ၢ်ကွၢ်လၢန့ၣ်ဟဲဒီးလံဒီး ဖျ့ထီၣ်ဒီးကသ့ၣ်တဲာ်အီၤခံန့ၣ် ကျီဒီးလီၤဘျဲ ကျီ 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 သံဒီးလၢာ်ကၠီ, ကီၤလၤဝါဒိၣ်နၤဒ့ဒူၣ်န့ၣ် ပာ်တီၢ်ဒီးဝဲဒၣ်ခံဂၤ, ဆဲးဘျီၣ်ဒီးဝဲမဲာ်တဂၤ, တီၢ်ကၢ်ဝဲခီၣ်တဂၤ, ပှၤ တုၤန့ၣ်တဘျီတဲဝဲပှၤမဲာ်ဘျီၣ်ဧၢ, ပုၢ်ဝဲခီၣ်ကၢ်န့ၣ် တဲဝဲဒၣ် က့ၤတဲဘၣ်နသုးခိၣ်န့ၣ်, က့မ့ၢ်နဟဲဒုးတၢ်အီၤဒီး နဟဲတၢ်စှၤကမၣ်, က့ၤမ့ၢ်နဟဲအိၣ်တကိးဒီး နဟဲတၢ်အါကမၣ် က့ၤတဲဘၣ်နသုးခိၣ်န့ၣ် မၢဟဲအါနီၢ်လီၤ နီၢ်ခံစးဒီး အၢ တဲဝဲ တုၤန့ၣ်တဘျီဒီး အဝဲစိာ်လီၤဒီးကသ့ၣ်အမါခီဒီး ဟဲဒီးထံချီန့ၣ် ဘျဲန့ၢ်ဝဲအဝၤအစုန့ၣ် ပှၤသွံၣ်ဃ့ထီတအံၤဝဲဒီးကသ့ၣ်ဆူၣ်န့ၣ် အစုအခီၣ်န့ၣ် ဘျဲ ဘျဲ ဘျဲန့ၢ်ဝဲဒၣ်လီၤဆှၣ်လၢာ်ဘျီလၢန့ၣ် ပှၤခံဂၤန့ၣ်က့ၤတုၤဘျီ အသုးခိၣ်ကးဒီးသုးခိၣ်တီၣ်ဒီးခံဂၤလၢ် အၢ ခံဂၤလီၤတဲဝဲ မ်သုကနီၤမၢလီၤပာ်ဝဲ တဲဝဲဒၣ် က့ၤမ့ၢ်နဟဲဒုးတၢ်ဒီး နဟဲစှၤကမၣ်တဲဝဲ က့ၤမ့ၢ်နဟဲဟးအိၣ်တကိးသးဒီး နဟဲတၢ်ဒီးအါကမၣ် မၢလဲၤအါနီၢ်လီၢ်တကဲးဒီး တဲဝဲ အၢ လဲၤတဘူၣ်လၢၤဘၣ်လၢပျဲၢ်လၢာ်လံတဲဝဲ တုၤန့ၣ်ဘျီဝဲ စိာ်ဝဲတၢ်ဒုးန့ၣ် ကီၢ်လၤဝါဒိၣ်နၤဒုး အဝဲဖါသူၣ်ဂဲၤဒီးအမိၢ်အပၢ် နီၢ်နီၢ်ခၣ်ရံၣ်ဒီး မ်သုကနီၣ်ဒီး အဖိခွါဖါသူၣ်ဂဲၤန့ၣ် အိၣ်ဘၣ်က့ၤဒီးဝဲမုာ်မုာ်ခုၣ်ခုၣ် က့ၤလီၤဒီးဝဲလၢ ဒူလၢၢ်ခိၣ်က့ၤပၢက့ၤဝဲအခူအဝ့ၢ်န့ၣ် ဒီးက့ၤအိၣ်ဃုာ်ဆူဃုာ်ဝဲဒီးအမိၢ်ဘျီဒုဒီး ထီၣ်ဖိနိလံၤဒီးကတၢၢ်ဝဲဖဲဖဲအံၤလီၤ. ဘၣ်ဃးလၢအဝဲ ကွဲၢ်ကွီၢ်မီၢ်ထူနီၢ် မ်သုကနီၣ် နီၢ်နီၢ်ခၣ်ရံၣ်န့ၣ် အဝဲအစိၤဟဲတုၤဝဲဒၣ်ဖဲဖဲအံၤ အိၣ်ကဒါဒီးလၢအဖိခွါဖါသူၣ်ဂဲၤအစိၤဒီး ခိးကနၣ်ဒီးလၢအနီၣ်ဂံၢ်လွံၢ်န့ၣ် ဖါသူၣ်ဂဲၤ ဖါသူၣ်ဂဲၤ နီၣ်ဂံၢ်လွံၢ်ခဲကီန့ၣ်န့ၣ် ဒီပုၢ်ဒီဝဲၢ်သရၣ်သမါမုၢ်ဂၤဖါတံၢ် ဖိဒိၣ်ကၢ်လံၤသ့ၣ် လၢကနၣ်ဘၣ်ယတၢ်လၢပျၢၤဒီး သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါစၢၤ ကိးလဲၣ်ကိးစဲစၢၤတဂ့ၤ, ဒီးယွၤကလဲၤတၢ်ဒီးသုဒီးယွၤကဆိၣ်ဂ့ၤဘၣ်သု လၢသုတၢ်အိၣ်မူပူၤထီဘိတက့ၢ်. တၢ်ဘျုး.